မၤကူးအဆၢဒိၣ် 4 ဒီးသိးက့ၤသီက့ၤကဒီးတၢ်လၢပီၣ်လဲၣ်န့ၣ်, ဒီးပှၤဂီၢ်မုၢ်ဖးဒိၣ်ဟဲအိၣ်ဖှိၣ်ရိဖှိၣ်လၢအအိၣ်သတးဒီး, အဝဲဒၣ်လဲၤထီၣ်လၢကဘီတဘ့ၣ်အပူၤ, ဒီးဆ့ၣ်နီၤဝဲလၢပီၣ်လဲၣ်ပူၤ, ဒီးပှၤဂီၢ်မုၢ်ခဲလၢာ်အိၣ်လၢပီၣ်လဲၣ်န့ၣ်လၢခိလီၤ. ဒီးအဝဲဒၣ်သိးက့ၤသီက့ၤအီၤလၢတၢ်အါမ့ၢ်, လၢတၢ်ကတိၤဒိ, ဒီးစံးဘၣ်အီၤလၢအတၢ်သိၣ်တၢ်သီအပူၤ, ဒီးစံးဝဲဒၣ်, ကနၣ်တက့ၢ်. ကွၢ်ကွၢ်, ပှၤလၢအဖှံတၢ်တဂၤ လဲၤဖှံတၢ်လီၤ. ဒီးတၢ်မၤအသးလၢအဖှံတၢ်န့ၣ် တနီၤနီၤလီၤဘၣ်လၢကျဲအသရ့ၣ်, ဒီးထိၣ်ဖိလံၣ်ဖိဟဲအီၣ်ကွံာ်အီၤလီၤ. ဒီးအဂၤတနီၤနီၤ လီၤဘၣ်ဝဲလၢလၢၢ်ကျါ ဖဲဟီၣ်ခိၣ်တအါဘၣ်, ဒီးမ့ၢ်ဟီၣ်ခိၣ်တယိာ်ဘၣ်ဒီး မဲထီၣ်ဝဲတကီၢ်ခါ, ဒီးတုၤမုၢ်ဟဲထီၣ်ဒီး ဆါဆဲးဘၣ်ဝဲဒီး မ့ၢ်အဂံၢ်တအိၣ်ဘၣ်ဒီး ဃ့ထီၣ်ကွံာ်ဝဲလီၤ. ဒီးအဂၤတနီၤ လီၤဘၣ်ဝဲလၢတၢ်ဆှုၣ်တၢ်မဲအကျါ, ဒီးတၢ်ဆှုၣ်တၢ်မဲန့ၣ် မဲထီၣ်ဒီးခဲဘၢကွံာ်အီၤ, ဒီးတသးထီၣ်ဘၣ်ဝဲဘၣ်. ဒီးအဂၤတနီၤ လီၤဘၣ်ဝဲလၢဟီၣ်ခိၣ်ဂ့ၢ်, ဒီးသၣ်ထီၣ်, ဒီးအါထီၣ်ဝဲအါန့ၢ်အလီၢ်, တနီၤ 30, ဒီးတနီၤ 60, ဒီးတနီၤ 100 လီၤ. ဒီးစံးဝဲဒၣ်, ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. ဒီးတုၤအအိၣ်တပူၤဒၣ်, တၢ်မၤအသးလၢပှၤအိၣ်တရံးအီၤ, ဒီးပှၤ 12 ဂၤန့ၣ် သံကွၢ်အီၤလၢတၢ်ကတိၤဒိအဂ့ၢ်အကျိၤလီၤ. ဒီးစံးဘၣ်တဲဘၣ်အီၤ, ယွၤအဘီအမုၢ်အတၢ်ခူသူၣ်န့ၣ် တၢ်ဟ့ၣ်သ့ၣ်ညါသုလီၤ. မ့မ့ၢ်လၢပှၤအိၣ်လၢခိတဖၣ်န့ၣ်, တၢ်ခဲလၢာ်ကဲထီၣ်လၢတၢ်ကတိၤဒိလၢအမဲာ်ညါ, ဒ်သိးကွၢ်တၢ်ဒီးကကွၢ်ဝဲ, ဒီးတထံၣ်ဘၣ်တၢ်ဘၣ်, ဒီးနၢ်ဟူတၢ်ဒီးကနၢ်ဟူဝဲ, ဒီးအနၢ်တပၢၢ်ဘၣ်, ဒ်သိးအသုတဃၣ်လိာ်အသး, ဒီးတၢ်သုတပျၢ်အတၢ်ဒဲးဘးတဂ့ၤလီၤ. ဒီးစံးဘၣ်အီၤ, တၢ်ကတိၤဒိအံၤ မ့ၢ်သုနၢ်တပၢၢ်ဘၣ်ဧါ. မ့မ့ၢ်ဒ်န့ၣ်ဒီး, သုနၢ်ကပၢၢ်တၢ်ကတိၤဒိခဲလၢာ်ဒ်လဲၣ်. ပှၤလၢအဖှံတၢ်န့ၣ် ဖှံတၢ်အကလုာ်အကထါလီၤ. အအံၤတဖၣ်မ့ၢ်ပှၤလၢအအိၣ်လၢကျဲသရ့ၣ်, ဖဲတၢ်အကလုၢ်ဖှံအသး, ဒီးတုၤအနၢ်ဟူတၢ်ဒီး, မုၣ်ကီၤလံၢ်ဟဲတကီၢ်ခါဒီး, ဟံးထီၣ်ကွံာ်တၢ်အကလုၢ်လၢအဖှံအသးလၢအသးကံၢ်ပူၤလီၤ. ဒီးဒ်န့ၣ်အသိး, အအံၤတဖၣ်မ့ၢ်ပှၤလၢအဖှံအသးလၢလၢၢ်ကျါ, အဝဲသ့ၣ်တုၤအနၢ်ဟူတၢ်အကလုၢ်ဒီး, ဒိးန့ၢ်လၢအသူၣ်ခုအသးခုတကီၢ်ခါလီၤ. ဒီးအဂံၢ်တအိၣ်ဘၣ်လၢအကစၢ်ဒၣ်ဝဲအပူၤ, ဘၣ်ဆၣ်ဒီးအိၣ်ဝဲတစိၢ်ဖိလီၤ. လၢခံက့ၤ, တုၤတၢ်နးတၢ်ဖှီၣ်မ့ၢ်ဂ့ၤ, တၢ်မၤအၢမၤနးမ့ၢ်ဂ့ၤ, အိၣ်ထီၣ်ဝဲလၢတၢ်အကလုၢ်အဃိဒီး, အသူၣ်ဟးဂူာ်အသးဟးဂီၤတကီၢ်ခါလီၤ. ဒီးအဂၤတဖၣ်, မ့ၢ်ပှၤလၢအဖှံအသးလၢတၢ်ဆှုၣ်တၢ်မဲအကျါ, ပှၤတဖၣ်အံၤမ့ၢ်ပှၤလၢအနၢ်ဟူတၢ်အကလုၢ်, ဒီးတၢ်ဘၣ်ယိၣ်ဘၣ်ဃးဒီးအအံၣ်တဃၢ်, ဒီးတၢ်လီတၢ်ဝ့ၤဘၣ်ဃးဒီးတၢ်ထူးတၢ်တီၤ, ဒီးတၢ်သးကွံအဂုၤအဂၤတဖၣ်, ဟဲနုာ်ဝဲဒီးခဲဘၢကွံာ်တၢ်အကလုၢ်, ဒီးတသးထီၣ်ဘၣ်ဝဲဘၣ်. ဒီးအအံၤတဖၣ်မ့ၢ်ပှၤလၢအဘၣ်တၢ်ဖှံအသးလၢဟီၣ်ခိၣ်ဂ့ၤန့ၣ်, မ့ၢ်ပှၤလၢအနၢ်ဟူတၢ်အကလုၢ်, ဒီးဒိးန့ၢ်ဝဲ, ဒီးသးထီၣ်ဝဲတနီၤအါန့ၢ်အလီၢ် 30, ဒီးတနီၤ 60, ဒီးတနီၤ 100 လီၤ. ဒီးစံးဘၣ်အဝဲသ့ၣ်တဖၣ်, ပှၤဟဲစိာ်မ့ၣ်အူဒၢ, ဒ်သိးတၢ်ကပာ်အီၤလၢနးတဖျၢၣ်အဖီလာ်, မ့တမ့ၢ်ဘၣ် လၢလီၢ်မံခါအဖီလာ်န့ၣ်ဧါ. မ့ၢ်ဒ်သိးတၢ်ကပာ်ထီၣ်အီၤလၢ မ့ၣ်အူဒၢအလီၢ်အဖီခိၣ် တမ့ၢ်ဘၣ်ဧါ. အဂ့ၢ်ဒ်အံၤ, တၢ်ခူသူၣ်လၢတၢ်တပာ်ဖျါထီၣ်ဘၣ်အီၤန့ၣ် တအိၣ်ဘၣ်နီတမံၤဘၣ်. ဒီးတၢ်ကဲခူသူၣ်လၢအတမ့ၢ်ဘၣ်လၢတၢ်အိၣ်ဖျါထီၣ်အဂီၢ်န့ၣ် တအိၣ်ဘၣ်နီတမံၤဘၣ်. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. ဒီးစံးဘၣ်အီၤ, သုနၢ်ဟူတၢ်မနုၤမနုၤလဲၣ်န့ၣ်, ပလီၢ်သုသးတက့ၢ်. သုကဘၣ်တၢ်ဃီၣ်န့ၢ်သုလၢတၢ်လၢသုဃီၣ်န့ၣ်လီၤ. ဒီးတၢ်ကဟ့ၣ်အါထီၣ်ဒံးတၢ်လၢသုလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအတၢ်အိၣ်ဝဲတဂၤဂၤန့ၣ်, တၢ်ကဟ့ၣ်တၢ်လၢအီၤလီၤ. ဒီးပှၤလၢအတၢ်တအိၣ်ဘၣ်န့ၣ်, ဖဲအတၢ်အိၣ်န့ၣ် တၢ်ကထုးကွံာ်လၢအီၤလီၤ. ဒီးစံးဝဲဒၣ်, ယွၤအဘီအမုၢ်အံၤ မၤသးဒ်အံၤ, မၤသးဒ်ပှၤကညီဖှံလီၤတၢ်ချံလၢဟီၣ်ခိၣ်, ဒီးမံ, ဒီးဂဲၤဆၢထၢၣ်လၢမုၢ်နၤဒီးလၢမုၢ်ဆါ, ဒီးတၢ်ချံမဲထီၣ်, ဒီးဒိၣ်ထီၣ်ဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်အသိးလီၤ. အဂ့ၢ်ဒ်အံၤ, ဟီၣ်ခိၣ်ဒုးမဲထီၣ်ဒၣ်အတၤသၣ်, အခီၣ်ထံးန့ၣ်အလၣ်, လၢခံက့ၤအစဲၤ, လၢခံက့ၤဒီးအသးပှဲၤထီၣ်လၢအစဲၤလိၤလီၤ. ဒီးတုၤအသးဂီၤထီၣ်ဒီး ပှၤကူးဝဲလၢထါဂဲာ်တကီၢ်ခါလီၤ. အဂ့ၢ်ဒ်အံၤ, ကုၢ်ဘုအကတီၢ်ဘၣ်လံဝဲလံ. ဒီးစံးဝဲဒၣ်, မ့ၢ်ပကပာ်သတြီၤယွၤအဘီအမုၢ်ဒီးတၢ်မနုၤလဲၣ်. ပကဒိလီၤအီၤလၢတၢ်ကတိၤဒိမနုၤလဲၣ်. မ့ၢ်အမၤအသးဒ်သဘၣ်အချံအသိးလီၤ. အဝဲန့ၣ်လၢအဖှံအသးလၢဟီၣ်ခိၣ်အဖီခိၣ်န့ၣ်, ပြံန့ၢ်ကယဲၢ်ချံလၢဟီၣ်ခိၣ်ချၢခဲလၢာ်တက့ၢ်လီၤ. ဒီးဖှံအသးဝံၤဒီးမဲထီၣ်ဝဲ, ဒီးဒိၣ်ထီၣ်, ဒိးန့ၢ်နီၢ်ဧိၤမ့ၢ်ဧိၤခဲလၢာ်, ဒီးအဒ့ထီၣ်ဝဲ, ဒီးအဒ့ဖးဒိၣ်, တုၤထိၣ်ဖိလံၣ်ဖိလၢတၢ်ဖးဖီန့ၣ် အိၣ်လၢအကဒုပူၤသ့လီၤ. ကတိၤဒိတၢ်ဒ်န့ၣ်အသိးအါမံၤ, ဒီးစံၣ်တဲၤတဲလီၤအီၤလၢတၢ်အကလုၢ်, ဒ်ပှၤဒိကနၣ်တၢ်သ့အသိးန့ၣ်လီၤ. ဒီးတၢ်ကတိၤဒိတအိၣ်ဘၣ်ဒီး, တကတိၤဘၣ်တၢ်ဒီးအီၤဘၣ်. ဒီးအိၣ်ဝဲလၢတၢ်တဒၢဒီး, တဲဖျါထီၣ်တၢ်ခဲလၢာ်လၢအပျဲၢ်အဘီၣ်လီၤ. ဒီးလၢမုၢ်တနံၤန့ၣ် တုၤမုၢ်ဟါလီၤဒီး, အဝဲဒၣ်စံးဘၣ်အဝဲသ့ၣ်, မ်ပခီဃီၤဆူဝးဘၣ်ခီတက့ၢ်. ဒီးအဝဲသ့ၣ်လဲၤသဒၣ်ပှၢ်ဝီၤမုၢ်, ဒီးဟံးန့ၢ်အီၤဒ်အအိၣ်ဝဲအသိးလၢကဘီပူၤန့ၣ်, ဒီးကဘီလၢအဂၤတဖၣ်အိၣ်ဝဲဒီးအီၤလီၤ. ဒီးကလံၤတပျုာ်တဖျိးထီၣ်ဖးဒိၣ်, ဒီးလပီတဖၣ်ဟဲနုာ်ဆူကဘီပူၤ, တုၤအကပှဲၤတ့ၢ်ကဘီပူၤလီၤ. ဒီးအဝဲဒၣ်မံလၢဖိတခၢၣ်အလိၤလၢကဘီအခံ, ဒီးအဝဲသ့ၣ်ထိၣ်ဂဲၤအီၤ, ဒီးစံးဘၣ်အီၤ, သရၣ်ဧၢ, ပကဟးဂီၤန့ၣ် မ့ၢ်နတပာ်ဘၣ်လၢတၢ်နီတမံၤဘၣ်. ဒီးအဝဲဒၣ်ဂဲၤဆၢထၢၣ်, ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ်, အိၣ်ဃိကလာ်တက့ၢ်. ဒီးကလံၤတုာ်ဝဲ, ဒီးပီၣ်လဲၣ်အိၣ်ဂၢၢ်သပၢၢ်ဒိၣ်မးလီၤ. ဒီးစံးဘၣ်အဝဲသ့ၣ်, ဘၣ်မနုၤလၢသုပျံၤတၢ်ဒ်န့ၣ်လဲၣ်. ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. ဒီးအဝဲသ့ၣ်တဖၣ် ပျံၤတၢ်လၢအသူၣ်ပျံၤအသးဖုးဒိၣ်မး, ဒီးစံးလိာ်အသးသကိးသကိး, တၢ်အံၤဒီးပှၤတဂၤအံၤ မ့ၢ်ပှၤဒ်လဲၣ်. ကလံၤဒီးပီၣ်လဲၣ်ဒၣ်လဲာ် ဒိကနၣ်မးအကလုၢ်လဲၣ်.